ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်, တဟါညါအံၤခီန့ၣ်ဒီး ယဆိကမိၣ်သးလၢ သုကသ့ၣ်ညါလီၤ ပသုးခိၣ်အိၣ်လၢယကပၤတဂၤအံၤ ပဟဲထံၣ်လိာ်သးဒီးအီၤ, အနီၢ်ကီၢ်န့ၣ်ဒီး အဝဲအိၣ်လၢအတၢ်လီၢ်တၢ်ကျဲ ခီဖျိလၢတၢ်စူၤတၢ်ကၠီၣ်ဒီးကျဲယံာ်ကျဲထီက့ၤ, လၢညါန့ၣ် လဲၤဟးအိၣ်ဘၣ်အီၤဘူးကဲးဖိနီၤ, တခီညါအဝဲမၤယံာ်ထီၣ်ကဲးဖိအဃိသတးန့ၣ်ဒီး ဟဲအိၣ်ဘၣ်အီၤကီကဲးဖိ, ယမၤက့ၣ်မၤက့ၣ်ထီၣ်နၤ တိညီနုၢ်သးလၢတၢ်လီၢ်လၤဘၣ်တသီ, နီၢ်ကီၢ်န့ၣ် မ့ၢ်ယလဲၤဟးလၢအအိၣ်တပၤ ယကနၣ်ဘၣ်ဒီးတညီဘၣ်ယၤဒိၣ်ဒိၣ်ဘၣ်နီၤ. Okay, တနံၤညါခီန့ၣ်ဒီး ဟဲထံၣ်လိာ်သးဒီးပသုးခိၣ်အဲၣ်စ့ဝါန့ၣ်ဒီး အိၣ်စ့ၢ်ကီးဒီး leader တနီၤစ့ၢ်ကီးလၢကဘၣ်ဟဲဟ့ၣ်လီၤန့ၣ်လီၤ. ကဲ သုးခိၣ် ဆိကမိၣ်သးလၢတဲထီတထီလီၤ, ကစးထီၣ်ဆိလၢတိခိၣ်တဖျၢၣ်လီၤ. Leader တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် တပာ်ဖျါအမံၤဘၣ်, အဝဲဒၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါ လၢကပှ့ၤဝဲဒၣ် sniper အဂီၢ် တဲဝဲဒၣ်တမၢ အိၣ်ဝဲဒၣ်လၢ leader တဖျၢၣ်အပူၤန့ၣ်လီၤ. လီၤကဘၣ်ယၤန့ၣ် ပာ်ဖျါထီၣ်တဘျီစဲးဃဲးနီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် မုၢ်ဂၤဘိလၣ် အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤ မၤစၢၤဝဲဒၣ် သုးခိၣ်အဲၣ်စ့ဝါကသံၣ်ကသီပှ့ၤ တဲဝဲဒၣ် 175,000 ပီ အိၣ်လၢ leader တဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ကညီဖိတနီၤအိၣ်လၢ Utica, New York ကီၢ်အမဲရကၤ, ပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢဖုယၤကိာ်, ဝံၤဘျီန့ၣ်ဒီးမၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤ 380,000 အိၣ်လၢ leader တဖျၢၣ်အပူၤအံၤန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤလၢအမၤစၢၤတၢ်န့ၣ် အမံၤလၢအကၠီၤတဂၤ, နီနုၣ်တဂၤ, ဝ့ၢ်တဂၤ, အစးတဂၤ ဒီးမ့ၣ်တဂၤ, အဝဲဒၣ်ပှၤသ့ၣ်တဖၣ်န့ၣ် အိၣ်မၤတၢ်လၢဘီကီး မၤစၢၤဝဲဒၣ် သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤ 36,000 ပီ အိၣ်လၢ leader တဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢမီနံၤဒိၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ ဒီးအသကိးဃုဂၤနွံဂၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 120,000 အိၣ်လၢ leader တဖျၢၣ်အပူၤအံၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် အိၣ်ဝဲဒၣ်လၢ Bowling Green လၢ Kentucky ကီၢ်အမဲရကၤ, ဝံၤဘျီန့ၣ်ဒီးတနီၤန့ၣ် အိၣ်ဝဲဒၣ်စ့ၢ်ကီးလၢကီၢ် Sweden ဒီးတနီၤန့ၣ် အိၣ်ဝဲဒၣ်လၢ တၢ်လီၢ်န့ၣ်လၢ Syracuse, New York ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါ 300,000 န့ၣ်လီၤ. ကဲ လၢအကတၢၢ်တဖျၢၣ် တၢ်တဖျၢၣ်မၤသးဒိၣ်က့ၤအဃိနၤ, တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ် ကညီဖိလၢ Iowa ကီၢ်စဲၣ်ပူၤ ကီၢ်အမဲရကၤ ပာ်ဖှိၣ်သး အိၣ်ဝဲဒၣ်လၢဝ့ၢ်န့ၣ် လၢ Des Moines တနီၤ, လၢ Marshalltown တနီၤ, လၢ Waterloo တနီၤ, လၢ Ottawa တနီၤ, လၢ Denison တနီၤ, ဝံၤဘျီန့ၣ်ဒီး Storm Lake တနီၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်တဲဝဲဒၣ် ဒီးကကွၢ်နီၤလီၤက့ၤ ဆူသုးခိၣ်လၢအဂၤတဖၣ် ခဲလၢာ်န့ၣ် က့န့ၣ် 905,003 ပီဒီး 3 ဘး, 905,003 ပီဒီး 3 ဘးန့ၣ်လီၤ. အဃိသတးန့ၣ် leader သ့ၣ်တဖၣ်အံၤဒီး ယဆိကမိၣ်သးလၢ အဝဲဒၣ် အတၢ်ဆၢကတီၢ်ကဘၣ်လံ လၢကဘၣ်က့ၤအိၣ်က့ၤဝဲဒၣ် ပသုးခိၣ်အဲၣ်စ့ဝါအကစၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ပဟ့ၣ်လီၤက့ၤ leader တခါအံၤ ဆူပသုးခိၣ်အဲၣ်စ့ဝါစုပူၤ ဒီးဘၣ်ဃ့ဝံသးစူၤဘၣ်စ့ၢ်ကီး ဒီပုၢ်ဒီဝဲၢ်တနီၤ လၢဆှၢဃီၤ leader တခါအံၤဒီး တဘျုးသီလံ ခီဖျိလၢတချုးတဒးက့ဘၣ် တၢ်ဖံးတၢ်မၤအိၣ်အါအဃိသတးန့ၣ်ဒီး အဝဲဒၣ်ဟဲဟ့ၣ်လီၤန့ၢ်သုစဲးခံတစဲးဖိ ဘၣ်ဆၣ်နာ်က့ဒီးတနံၤညါအံၤဒီး သုထံၣ်ဘၣ်က့ၤလံ သု leader သ့ၣ်တဖၣ်န့ၣ် ဟဲတုၤဝဲဒၣ်လၢပသုးခိၣ်အဲၣ်စ့ဝါအစုပူၤဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ပကမၢက့ၤပသုးခိၣ်အဲၣ်စ့ဝါ အဝဲဒၣ်ကတိၤစံးဘျုးစံးဖှိၣ်က့ၤတၢ်န့ၣ်လီၤ. မ့ၢ် ကၠိလီၤတဲဒုး ပစံးဘျုးဘၣ်ယၤမးနီၤ, ဘၣ်ဒုးဒီး ပစံးဘျုးဘၣ် အဝဲ ပဒီပုၢ်ဒီဝဲၢ်အိၣ်လၢကီၢ်မုၢ်ကီၢ်ချၢ ကီၢ်ခံဘ့ၣ်တဘ့ၣ်, ကီၢ်သၢဘ့ၣ်တဘ့ၣ်ပူၤ ကိးဂၤဒဲး, ဒ်သိးလၢတၢ်ဆီၣ်ထွဲမၤစၢၤ, ဒ်သိးလၢဟံၣ်ဂံၢ်ဘါဝၤ, ဒ်သိးလၢ အဝဲ ဆီၣ်ထွဲမၤစၢၤဝဲခီဖျိလၢအဝဲ အသုမၤစၢၤဝဲယၤန့ၣ်မး ပစံးဘျုးဘၣ်ဒိၣ်မးမး, လၢဂၤဒီးယတဲတဘၣ် ယတဲဘၣ်ယစံးဘျုး မ့မ့ၢ်တၢ်ဘျုးဖးဒိၣ်လီၤ. အဝဲန့ၣ်မ့ၢ်ဝဲဒၣ်ပသုးခိၣ်အဲၣ်စ့ဝါ အတၢ်ကတိၤ စံးဘျုးစံးဖှိၣ်ဝဲဒၣ် အဃိသတးဒီးန့ၣ် လီၤကဘၣ်ယၤတဲန့ၣ် တၢ်လၢနအဲၣ်ဒိးပာ်ဖျါဒုးကအိၣ်ဝဲဒၣ်တခါခံခါစ့ၢ်ကီး, အဃိသတးဒီးန့ၣ်ဒီး အဝဲဒၣ် ပဆၢမုၢ်လၢ်လၢပဒီပုၢ်ဒီဝဲၢ်သ့ၣ်တဖၣ်ကပာ်သူၣ်ပာ်သးသကိး ပသုးခိၣ်အဲၣ်စ့ဝါဝဲဒၣ် ကပာ်ဖျါထီၣ် လိၣ်ဘၣ်တၢ်မၤစၢၤတခါ လီၤကဘၣ်ယၤ ကနဲဒီးပလိၣ်ဘၣ်တၢ်မၤစၢၤတခါမး, ဘၣ်မနုၤဃိလဲၣ်ဒီး ခဲန့ၣ်အဆၢကတီၢ်ဘၣ်လၢပကဘၣ်ဟူးဘၣ်ဂဲၤဒီး အဆၢကတီၢ်လၢအဝဲပကဘၣ်မၤဖးဒိၣ်တၢ်ဖံးတၢ်မၤအိၣ်တခါအဃိသတးန့ၣ်ဒီး ပလိၣ်ဘၣ်ဆိဝဲဒၣ်ပကကတီၤထီၣ်ဒၣ်ပသးန့ၣ် ပကလိၣ်ဘၣ်ဝဲဒၣ်ဝဲတၢ်အီၣ်တၢ်အီဃုသူၣ်ဃုသးစဲးဖိမး. အဝဲန့ၣ်ဒီး ယဆိကမိၣ်သးလၢပသုးခိၣ်တဲဝဲမ့ၢ်တအါဘၣ်နာ်က့ဒီး ပတယာ်ကဘၣ်လီၤ. ဘၣ်ထွဲဘၣ်ဃးလိာ်သးဒီးတၢ်အီၣ်တၢ်အီလီၤ. အဝဲဒၣ်တပာ်ဖျါဝဲဒၣ်လၢကျိၣ်စ့ လိၣ်ဘၣ်ကျိၣ်စ့လၢကမၤတၢ်ဒ်အံၤဒ်နုၤတမ့ၢ်ဘၣ်, လိၣ်ဘၣ်ဝဲဒၣ်ဘုဘ့ၣ်ဘုသး, ပာ်ဖျါထီၣ်ဝဲဒၣ်လၢ အသုဝဲသ့ၣ်တဖၣ် ကအိၣ်ဒီးတၢ်ဟူးတၢ်ဂဲၤတခါန့ၣ်လီၤ. အဃိသတးန့ၣ်ဒီး ဆိကမိၣ်သးလၢဟုသးသ့ၣ်တဖၣ်ဒီး ကဘၣ်ညီတဘျုးထီၣ်ယံၤဂၤ ဆိကမိၣ်သး ဘၣ်နီၢ် 100, 200, 500. မ့ၢ် အဝဲဒၣ်ဟုသးန့ၣ် အတဲ 100 အစှၤကတၢၢ်န့ၣ်ဒီး ခီပညီမ့ၢ်န့ၢ်နီၢ် 100 ယၤန့ၣ်မ့ၢ်နီၤ, မ့ၢ်အါန့ၢ် 100 တဂ့ၤ ယၤန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ပသုးခိၣ်အတၢ်ပာ်ဖျါ, အဃိသတးဒီးန့ၣ်ဒီး ဆိကမိၣ်သးလၢ အဝဲဒၣ်သုမ့ၢ်ဆှၢဃီၤဘၣ်ဖုး ဘုဘ့ၣ်ဘုသးပှ့ၤ သုမ့ၢ်အဲၣ်ဘၣ်ပသုးခိၣ် အဝဲဒၣ်ပာ်ဖျါထီၣ်ဝဲဒၣ်လံ. မုၢ်ကီၢ်န့ၣ်ဒီး ယဆိကမိၣ်သးလၢကျိၣ်စ့သ့ၣ်တဖၣ် သုဆှၢဃီၤလၢစုပူၤသ့, သုမ့ၢ်သ့ၣ်ညါပသုးခိၣ်အတၢ်ဆဲးကျိးလိၤလိၤဒီးအီၤဒီး သုဆှၢဃီၤလိၤလိၤလၢအဝဲစုပူၤသ့စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပသုးခိၣ်အဲၣ်စ့ဝါ မုၢ်ကီၢ်ဒီးအတၢ်ကတိၤစံးဘျုး ဒီးအဝဲဒၣ်အတၢ်ပာ်ဖျါ ဘၣ်ထွဲဘၣ်ဃးသးဒီးဘုဘ့ၣ်ဘုသးသ့ၣ်တဖၣ်အဂ့ၢ်အကျိၤန့ၣ်လီၤ. တၢ်ဂ့ၢ်လၢအိၣ်လီၤတဲာ်အိၣ်မံၤမံၤဒံးဧါ လၢအဲၣ်ဒိးပာ်ဖျါ တအိၣ်နီတမံၤလၢၤဘၣ်. မ့ၢ်ကန့ၣ်ခီန့ၣ်ဒီး ပစံးဘျုးစံးဖှိၣ်က့ၤ မိၢ်ပၢ်ပုၢ်ဝဲၢ်သရၣ်သမါတမူတကိးသ့ၣ်တဖၣ်ကိးဒံနီၢ်ဂၤဒဲး လၢအဲၣ်ဘၣ်သုးခိၣ်အဲၣ်စ့ဝါ ဒီးဆှၢဃီၤတၢ်မၤစၢၤသ့ၣ်တဖၣ်အံၤန့ၣ်လီၤ. ကျိၣ်စ့သ့ၣ်တဖၣ်အံၤန့ၣ်ဒီး ပကတဲတ့ၢ်မးလၢ ယဆိကမိၣ်သးလၢအါတက့ၢ်လၢကလဲၤဝဲဒၣ်လၢဒုးယၤတကပၤလီၤ. အဃိသတးဒီးန့ၣ်ဒီး အဝဲပစံးဘျုးဘၣ်သုဒိၣ်မးန့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်ကီးထဲအံၤလီၤ. တၢ်ဘျုးလီၤ.